တဲဆိသုတၢ်လၢပျၢၤတယုၢ်, တၢ်လၢပျၢၤတယုၢ်န့ၣ် အခီၣ်တီန့ၣ် ပှၤကိးဝဲဒၣ်ပှၤကညီလၢတသ့ၣ်ညါတၢ်ဘျုးတၢ်ဖှိၣ်မး, တၢ်စံးဝဲဒၣ်လၢပျၢၤတဘျီ ကစီၤပၤဝံဝဲဒၣ်တဝ့ၢ်, ဒီးကစီၤပၤတဂၤန့ၣ် အအိၣ်ဒီးအဖိခွါတဂၤ, အဝဲအဲၣ်ဝဲဒိၣ်မးအဖိခွါတဂၤန့ၣ်, ခီဖျိလၢအဖိခွါန့ၣ် အိၣ်ထဲတဂၤအဃိန့ၣ် အဝဲန့ၣ်အဲၣ်ဘၣ်အဖိခွါ, ကွၢ်ဖဲအဖိခွါသးမၤတၢ်န့ၣ် အဝဲန့ၣ် ကမၤလၢပှဲၤန့ၢ်ဝဲခဲလၢာ်လီၤမးနီၤ. ဒီးဖိခွါန့ၣ် အိၣ်တဂၤအဃိန့ၣ် တုၤလၢဒိၣ်ထီၣ်တနံၤဘၣ်တနံၤ, တနံၤဘၣ်တနံၤလီၤဒီး တုၤလၢဖိသၣ်ခွါထီၣ်ဘျီဒုန့ၣ်, ဒီးပှၤလၢပျၢၤမ့ၢ်အိၣ်ဒုသ့ၣ်ညါလီၤ ကစီၤပၤသ့ၣ် ပှၤကညီသ့ၣ်ဟးခးအီၣ်ဒၣ်ကိးဂၤဒဲးလီၤမး. အဃိန့ၣ် ဘၣ်တနံၤန့ၣ် ကစီၤပၤဖိခွါတဂၤန့ၣ် အအဲၣ်သးလဲၤခးအီၣ်ဒၣ်မး. အဃိန့ၣ် အဝဲစံးအပၢ်ဘျီန့ၣ် အပၢ်န့ၣ် ဟ့ၣ်ဝဲအခွဲးန့ၣ် အပၢ်န့ၣ်အဲၣ်အီၤဒိၣ်ယံၤမး. အဃိန့ၣ် ဒီးအပၢ်န့ၣ် တဲအပျဲၢ်သ့ၣ်ဒ်သိးကတဲာ်ကတီၤတၢ်အီၣ်တၢ်အီ ဒ်သိးကိးထီၣ်န့ၢ်အပျဲၢ်သ့ၣ်တဖၣ် ဒီဒူၣ်မး လၢခဲမုၢ်ဆ့ၣ်ကလဲၤခးအီၣ်ဒၣ်အဂီၢ်မး, အပျဲၢ်ဒ်သိးကလဲၤပျးခံမး. ဘျီဒုန့ၣ် ဂီၤခီဘျီဒုန့ၣ် ဂဲၤဆၢထၢၣ်လီၤဒီး ပှၤဘိၣ်ထီၣ်မ့ၤဘိၣ်ထီၣ်ထံ ဒ်သိးကတဲာ်ကတီၤသးမး. ဘျီဒုလဲၤဝဲတဖှဲးန့ၣ် လဲၤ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  ဘျီဒုတုၤလီၤလၢပှၢ်ဒိၣ်ပူၤဘျီ ဟးကွၢ်တၢ်လီၢ်တၢ်ကျဲသ့ၣ်လီၤ ဆီလီၤဃာ်တၢ်လီၢ် ဒ်သိးလၢ မ့ၢ်အခးတၢ်သ့ၣ်အဆၢကတီၢ်မ့ၢ်ဘၣ်ခဲက့ၤထံၣ်လိာ်သး ကအီၣ်သကိးအီသကိးမး. ဘျီဒုန့ၣ် တုၤလၢပာ်လီၤတၢ်လီၢ်တၢ်ကျဲဝံၤဘျီန့ၣ် ကစီၤပၤဖိခွါန့ၣ် သ့ၣ်ဒီထီၣ်ဒီးအကသ့ၣ် လီၤဒီးအပျဲၢ်သ့ၣ်ဒီဒီးအကသ့ၣ်လီၤဒု လဲၤလူၤဃုတၢ်န့ၣ် လဲၤလူၤဃု ဟးဃုအဃုတၢ်လၢပှၢ်ဒိၣ်ဝံၤအန့ၣ်ယဲ ဘျီန့ၣ် အဝဲသ့ၣ်ထံၣ်ဝဲဒၣ်တၤဟိတဒုဒီး နးလူၤယၤလူၤ နးလူၤယၤလူၤလီၤ လူၤခးလူၤခးလူၤခး တၤဟိတဒုန့ၣ်လီၤဒု ကစီၤဖိခွါဒုန့ၣ် အဝဲဟးတဂၤ ပှၤလူၤတၢ်လီၤဒု အဝဲဒုကဲဒ်သိးတဟးဘၣ်ပှၢ်ပူၤနီတဘျီလီၤဒု အဝဲဟး အိၣ်တ့ၢ်လၢဝဲလီၢ်ခံယၤန့ၣ်နီၤ, အိၣ်တ့ၢ်ဝဲလီၢ်ခံယၤန့ၣ်လီၤဒု အဝဲဟးက့ၤတဂၤဒီး အဝဲဟးတဂၤလီၤဒု အဝဲထံၣ်တၤဟိဒုန့ၣ်လီၤ အတၢ်ကဲဘူးအီၤဒီး အတၢ်ကဲဘူးလီၤဒု အဝဲခးဝဲတလီၤလၢာ်ဒီး အဝဲခးတလီၤလၢာ်ဘၣ်လီၤဒု အဝဲန့ၣ်လဲၤမၤစၢၤဝဲမးလီၤဒု အလဲၤမၤစၢၤဝဲလီၤဒု တၤဟိဒုန့ၣ်ဟးကံၣ်က့ၤ ဘျီန့ၣ်စးထီၣ်ဖဲန့ၣ်လီၤဒု တၢ်ပှၤဟးလူၤတၢ်လီၤဒု လီၤဖးလိာ်သးလၢာ်ဒီး လီၤဖးလိာ်သးလၢာ်ကၠီလီၤဒု ဝ့ၢ် ဘျီဒုန့ၣ်ဒု မုၢ်ဒီးဘူးကဟါလီၤလံ, ကိးက့ၤအပျဲၢ်ဒီးတထံၣ်လၢအပျဲၢ်နီတဂၤလၢၤဘၣ်. တဟဲဘူးလၢပှၢ်ပူၤနီတဘျီအံၤဘၣ်လီၤဒု ကဘၣ်က့ၤဝဲဒၣ်လဲာ်န့ၣ် က့ၤဝဲတဘၣ်လၢၤဘၣ်မး. ဘျီဒုန့ၣ် အဝဲန့ၣ်ဟးဖျိးက့ၤတဂၤလီၤဒီး အဟး ဘျီဒုလၢတၢ်တပာ်သူၣ်ပာ်သးပူၤန့ၣ် အဝဲတိၢ်ဒီးတၤသူတဒုအီၤဒီး အဝဲတိၢ်တၤသူတဒုလီၤဒုန့ၣ် ပျံၤတၢ်ယဲၢ် ပဆိကမိၣ်တၢ်ကအီၣ်ယံၤမးဒီး ပျံၤတၢ်ယဲၢ်နာ်က့ တၤသူဒုန့ၣ်အီၤဒု လၢပျၢၤယါန့ၣ် ဆၢဖိကီၢ်ဖိသ့ၣ် ဆိကမိၣ်တဲတၢ်ကဘၣ်ယံၤမး. အဃိန့ၣ် တၤသူဒုန့ၣ် တၢ်ထံၣ်ဃီၤလီၤဒီးအတၢ်ကိးမး တၢ်ကိးဒီး တၢ်စံးအီၤ နဟးဖျိးဧါလီၤဒီး အဝဲတဲဆၢဝဲန့ၣ် ဟးဖျိးလီၤဖးဒီး အပှၤသ့ၣ်လၢဟးဃုခးအီၣ်ဒၣ်အဃိန့ၣ် အလီၤဖးလီၤဒီး တၤသူဒုန့ၣ် တၤသူဒုန့ၣ်ထံၣ်အီၤလီၤဒုန့ၣ် အဝဲန့ၣ် ခီဖျိလၢအမၤဘၣ်တၢ်ဂ့ၤအမၤစၢၤတ့ၢ်ဘၣ် တၤဟိတဒုန့ၣ်အဃိန့ၣ် တၢ်ဂ့ၤအိၣ်တ့ၢ်ဃာ်ယါန့ၣ်မး. ဒ်သိး ဘျီန့ၣ် တၤသူဒုန့ၣ် အဲၣ်သးမၤစၢၤ အဃိန့ၣ် တၤသူဒုန့ၣ်ပာ်လီၤသးလီၤ ကမၤစၢၤ အဃိန့ၣ် တၤသူဒုန့ၣ် ကိးမ့ၢ်ဟဲထီၣ်မံဒီးလၢ သ့ၣ်လိၤမး ဒ်သိးလၢသ့ၣ်ဖူလိၤမး ဒ်သိးပှၢ်တဘ့ၣ်န့ၣ်န့ၣ် မုၢ်နၤခီန့ၣ် ဘီၣ်သိၣ်အိၣ်ယံၤမး အဃိန့ၣ် ဘီၣ်သိၣ်ဒုန့ၣ် မုၢ်နၤခီလီၤန့ၣ် အဝဲဃုအီၣ်ဆးလီၤ. ဒီးဒ်န့ၣ် တၤသူဒုန့ၣ်ကိးထီၣ် တနၤညါအံၤ ဟဲက့ၤမံ ဟဲထီၣ်မံဆိဘၣ်ယသးလၢ သ့ၣ်ဖူခိၣ်မးနီၤ. ခီဖျိမုၢ်ဟါလံ ခဲမုၢ်ဆ့ၣ်ကမၣ် အဝဲတၤသူန့ၣ် ကက့ၤလဲၤဒုးနဲၣ်ပျးက့ၤအီၤကျဲလီၤဒီး ကက့ၤဆၢက့ၤအီၤညါန့ၣ်မး. လီၤဒ်န့ၣ် ကစီၤဖိခွါဒုး ပျံၤတၢ်သ့ၣ်အံၤဒၣ်မၤတဘၣ်အံၤ တၤသူအံၤယါန့ၣ်လီၤဒီး တမ့ၢ်ပှၤကညီယါလီၤဒီးပျံၤဝဲယမး အဃိန့ၣ် ဘၣ်ဆၣ်သနာ်က့န့ၣ် အဝဲမၤတဘၣ်ဘၣ်မး ခီဖျိလၢ အဟး အက့ၤတက့ၤတဘၣ်လၢၤယဘၣ် မုၢ်အီၤဒီးဟါလံအဃိန့ၣ် အဝဲမၤတဘၣ်ဘၣ်အဃိန့ၣ် အဝဲန့ၣ်လဲၤထီၣ်မံဝဲလၢသ့ၣ်ခံန့ၣ် လဲၤထီၣ်မံသ့ၣ်ခံဘျီဒီး တချုးလၢမံဒံးဘၣ်န့ၣ် တၤသူန့ၣ်တဲဃာ်အီၤမး တၤသူန့ၣ်တဲဃာ်အီၤ တဲဝဲဒၣ် နဲ တချုးလၢနမံန့ၣ် သးကတဲဃာ်နၤလီၤ. တၢ်လၢပှၢ်တဘ့ၣ်န့ၣ် အိၣ်ဒီးဘီၣ်သိၣ်တဒု အဃိဒုန့ၣ် ပမ့ၢ်မံန့ၣ် နမ့ၢ်မံဒုးသးဘၣ်ကွၢ်တၢ် ဒီးသးမ့ၢ်မံဒုးနၤနကဘၣ်ကွၢ်တၢ်မးနီၤ. တၤသူန့ၣ်တဲဃာ်အီၤ ကန့ၣ်ဘျီတၤသူန့ၣ်တဲအီၤ ခီဖျိလၢတနံၤညါအံၤ နဟးနလီၤဘှံးအဃိန့ၣ် သးကဒုးမံဆိနၤမးနီၤ. ဘျီန့ၣ် ကစီၤပၤဖိခွါန့ၣ်တဲအၢဒီး မ့ၢ်မံန့ၣ်မံဆိ လၢလီၤဘှံးအံၤအဃိန့ၣ် ဘျီဒီးအဝဲန့ၣ်တီၢ်လီၤသးလၢသ့ၣ်ဖူကျီၢ်န့ၣ်အလိၤဒီး မံဘၣ်သးဝဲန့ၣ် ယမံဘၣ်သး ဘျီဒီး တကၠိၢ်ဖိန့ၣ် တၢ်ခံးလီၤဒိၣ်လီၤ ဘီၣ်သိၣ်ဒ်န့ၣ် ဟဲနၤ နၢဘၣ်ပှၤကညီကၠိဝဲ, နၢပှၤကညီကၠိလီၤ ဟဲဃုဝဲန့ၣ်, ဟဲဟဲဟဲ ဃုဃုနၢဝဲဒီး ကွၢ်ထီၣ်လၢသ့ၣ်ခံဒီး လၢသ့ၣ်ဖူကျီ သ့ၣ်ဖူအလိၤန့ၣ် ပှၤကညီအိၣ်မး ဘျီဒီးအဝဲကွၢ်ဒီးအိၣ်ဒီးတၤသူတဒု အတၢ်တမံဘၣ်ဒ်အတၢ်ကွၢ်လီၤ, ဘျီအဝဲတဲ ဝ့ၢ်တၤသူ, တဲဝဲ နထူလီၤတဲာ်ယပှၤကညီတဂၤန့ၣ် ဟဲပကအီၣ်တၢ်တဝးမး ဘီၣ်သိၣ်န့ၣ်တဲဝဲန့ၣ်, ဘၣ်ဆၣ်သနာ်က့တၤသူန့ၣ် အဝဲဒ်သိးဒ်အ အၢၣ်လီၤတ့ၢ်ပှၤကညီတဂၤန့ၣ် ကစီၤဖိခွါတဂၤန့ၣ် လၢအကမၤစၢၤဝဲလီၤမး အဃိန့ၣ် တမၤအၢဝဲဘၣ်အဃိန့ၣ်, အဝဲတဲဝဲဘီၣ်သိၣ်န့ၣ် သးတထူလီၤတဲာ်ဘၣ်မးနီၤ သးကမၤစၢၤအဃိန့ၣ် သးကမၤစၢၤလီၤ, ဘျီန့ၣ်ဘီၣ်သိၣ်န့ၣ်ဒုး အသးအီၣ်ပှၤကညီဝဲဒၣ် ဆိကမိၣ်ဒၣ်အဃိန့ၣ် ဟးကူၣ်ထီၣ်တၢ်သ့မး, ဝဲဆိကမိၣ်ဆိကမိၣ်ဘျီဒုန့ၣ် အဝဲတဲတၤသူန့ၣ်လၢ သးကတဲစၢၤနၤတၢ်လၢပျၢၤတယုၢ်နီၤ တဲဝဲဘၣ်ဃးဒီးပှၤကညီန့ၣ် အတသ့ၣ်ညါတၢ်ဘျုးတၢ်ဖှိၣ်နီတစဲးဘၣ်ဝဲတဲဝဲဒၣ်, ဘျီဒုန့ၣ် ဘီၣ်သိၣ်န့ၣ် စးထီၣ်ဝဲန့ၣ် ဘျီဒုန့ၣ် စးထီၣ် တဲပၠးဝဲတၤသူတၢ်လၢပျၢၤန့ၣ် ဝဲတဲဝဲ, တဲဝဲဒၣ်လၢပျၢၤန့ၣ် တဲဝဲဒၣ် သဝီအိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီး ဖံသးပှၢ်ဒီး ဖုသးပှၢ်ခံဂၤမး တဲဝဲဒၣ်, တဲဝဲဘၣ်တနံၤတခီန့ၣ် ဘၣ်လၢတၢ်စူၤဆၢကတီၢ်အံၤမး အဃိန့ၣ် ထံကျိဒီးဒိၣ်အံၤ, ဒီးတဲဝဲဒၣ်ဖံဒီးဖုခံဂၤန့ၣ် တဲဝဲဒၣ် အလဲၤမၤအီၣ်ဒ့ၣ်မၤအီၣ်ညၣ်ယဲမး လၢထံကျိကၢၢ်နံၤ ထံကျိကပၤယဲန့ၣ်မး, ဘျီန့ၣ်မၤအီၣ် ဟးမၤအီၣ် ဟးကဝဲၤအီၣ်ညၣ် ဟးဃုအီၣ်ဒၣ်ယဲန့ၣ်, လၢတၢ်တပာ်သူၣ်ပာ်သးပူၤန့ၣ် ဒ်သိးသ့ၣ်ဖူဟဲလီၤထွံတကျီၢ်ဝဲဒၣ်, သ့ၣ်ဖူတကျီၢ်န့ၣ် လၢသ့ၣ်ဖူတကျီၢ်န့ၣ် အလိၤန့ၣ် အိၣ်ဝဲဒၣ်ဒီးပှၤကညီတဂၤ ဒီးဂုၢ်တဘိတဲဝဲဒၣ်, ဘျီဒုန့ၣ် တုၤလၢ ဖံဒီးဖုခံဂၤန့ၣ် ထံၣ်ကၠိဝဲဒၣ်ပှၤကညီဒီး တဂၤဒီးဂုၢ်တဘိန့ၣ် အိၣ်လီၤထွံလၢထံကျါလီၤ လိၣ်ဘၣ်တၢ်မၤစၢၤလီၤန့ၣ် ဝဲကိးပသူလီၤဒုန့ၣ် ပှၤကညီန့ၣ် ကိးပသူလီၤန့ၣ် ဖံဒီးဖုခံဂၤန့ၣ် မၤစၢၤအီၤမးဒ်သိး ဝံၤလီၤန့ၢ်အီၤပျံၤသ့ၣ်လီၤဒု အသ့ၣ်ဖီၣ်လီၤဟဲက့ၤထီၣ်န့ၣ်မး ဟဲက့ၤထီၣ်က့ၤလၢထံချၢန့ၣ် ဘျီဒုန့ၣ် မ့မ့ၢ်ဂုၢ်တဘိန့ၣ်အီၤဒုန့ၣ် တုၤလၢသးသမူပူၤဖျဲးလီၤဒုန့ၣ် အဝဲစံးဘျုးစံးဖှိၣ်ဝဲဒၣ်ဖံဒီးဖုခံဂၤန့ၣ်, စံးဘျုးစံးဖှိၣ်ဝဲ တဲဝဲဒၣ်ဖံဒီးဖု တၢ်ဘျုးလီၤနီၤ, မ့တမ့ၢ်လၢသုဃိဘၣ်ဒီးသးလီၤထွံသံဒံး, ဒီးခီဖျိသုမၤစၢၤသးအဃိန့ၣ် သးမူဒံးအဃိ အဝဲစံးဘျုးစံးဖှိၣ်ဝဲဒၣ် ဖံဒီးဖံသးပှၢ်ဒီးဖုသးပှၢ်ခံဂၤန့ၣ် ဘျီအဝဲတဲတ့ၢ်ဝဲမးနီၤ, တဲဝဲဒၣ် ခီဖျိနမၤစၢၤတ့ၢ်သးအဃိန့ၣ် တဲဝဲဒၣ် မုၢ်တနံၤနံၤ ဖဲနဘၣ်တၢ်ကီတၢ်ခဲခါန့ၣ် နမ့ၢ်ကိးထီၣ်သးန့ၣ် ကိးထီၣ်သးဒီးသးကဟဲမၤစၢၤနၤမး, အဃိန့ၣ် ဂုၢ်ဘိန့ၣ် တဲဒၣ်ဒီးဖံဒီးဖုခံဂၤန့ၣ် ဝံၤလီၤဒုန့ၣ် ဘျိၣ်လီၤဝဲဒီးက့ၤဝဲလၢအတၢ်လီၢ်တၢ်ကျဲန့ၣ်, ဘျီန့ၣ်န့ၣ် အိၣ်တ့ၢ်ပှၤကညီတဂၤန့ၣ်, အိၣ်တ့ၢ်ပှၤကညီတဂၤန့ၣ်ဘျီဒု ဖံဒီးဖုခံဂၤန့ၣ် စံးအီၤမး, တၢ်လံၤနဲအီၤမး နကက့ၤဖဲလဲၣ်, ဘျီဒုန့ၣ် အဝဲတဲဆၢဝဲ, ဖံဖုဧၢ တဲဝဲဒၣ် သးက့ၤတဘၣ်, သးဟံၣ်သးဃီတအိၣ်ယံၤဘၣ်မး, သးကဘၣ်လဲၤဖဲလဲၣ်က့ၤဖဲလဲၣ် သးကဘၣ်မၤအီၣ်ယၤလဲၣ် သးတသ့ၣ်ညါဘၣ်. ဒီးဖံဒီးဖုခံဂၤန့ၣ်ဒီးကွၢ်အီၤဒီးလီၤသးကညီၤယံၤနီၤ, ဒီးအဝဲသ့ၣ်ခံဂၤအိၣ်ဒၣ်သးပှၢ်ခံဂၤလီၤနီၤ, ဒီးအဝဲဒီး ဒ်သိး မ့ၢ်ကိးဝဲဒီးကန့ၢ်ဘၣ်လံၤဖဲတဂၤနီၤ, အဃိန့ၣ် အဝဲသ့ၣ်ခံဂၤတဲ, တၢ်လံၤဧၢ နလဲၤနက့ၤမ့ၢ်တဘၣ်ဘၣ်ဒီး အိၣ်ဒီးသးမး တဲဝဲဒၣ်, လဲၤအိၣ်ဒီးဖံဒီးဖုနီၤ, ဖံဒီးဖုဒုးမၤတၢ်လၢဂီၤအီၣ်လၢဟါ, ဒီး နအီၣ်မ့ၢ်သ့, နအိၣ်ဒ်သိးပအိၣ်မ့ၢ်သ့ဒုး နလဲၤအိၣ်ဒီးဖု, ဒီးဖံန့ၣ်သ့လီၤမးနီၤ, ပှၤကညီန့ၣ်တဲအီၤတဘၣ်တၢ်နီတမံၤဘၣ်, အဃိန့ၣ် အဝဲလဲၤပျးဝဲဖံဒီးဖုခံဂၤန့ၣ်အခံန့ၣ်, လဲၤဘျီဒုး အိၣ်ဒီးဖံဒီးဖုခံဂၤန့ၣ် တနံၤတနံၤ ကွၢ်လီၤ ဒုးအီၣ်စၢၤထီၣ်သ့ၣ်ဆၣ်သ့ၣ်ဆီသ့ၣ်ဆၣ်သ့ၣ်, မၤစၢၤဖံဒီးဖုခံဂၤန့ၣ်ယါန့ၣ်လီၤ တနံၤတနံၤ, ဘျီန့ၣ်ဖံဒီးဖုခံဂၤတနံၤဘၣ်တနံၤ အဝဲသ့ၣ်ခံဂၤန့ၣ် လဲၤဒၣ်လၢခုးပူၤဟဲက့ၤယါန့ၣ်မးနီၤ, ဘျီတဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးကစီၤပၤတဝ့ၢ်နီၤ တဲဝဲဒၣ်, ကစီၤပၤတဝ့ၢ်န့ၣ်အိၣ်ဒီး ဒ်သိးနီၢ်ပၤမုၣ် ဒ်သိးအမါတဂၤန့ၣ် ဘၣ်တနံၤန့ၣ် အဝဲကိးဝဲဒၣ်ဒီးအပျဲၢ်သ့ၣ်တဖၣ်န့ၣ် ဒ်သိးကလဲၤဟးအီၣ်လၢထံကျိပူၤယါန့ၣ်မး, ဘျီန့ၣ်လဲၤလီၤဝဲတဖှဲန့ၣ် လဲၤလီၤဒုး နီၢ်ပၤမုၣ်န့ၣ် ဘ့ၣ်လီၤဝဲဒၣ် အခိၣ် ဒ်သိးအခိၣ်ကျီၤထူတဘိန့ၣ်တဲဝဲဒၣ်, ပာ်လီၤဝဲလၢခိၣ်ဒီး အဆ့ကူဆ့ကၤဖဲန့ၣ်လီၤဒုး, လၢတၢ်တပာ်သူၣ်ပာ်သးပူၤန့ၣ် တဲဝဲဒၣ် လံာ်မိၢ်ဃးတဘ့ၣ်န့ၣ် အဝဲယူၤကၠီၤ ဟဲလီၤယူၤလီၤဒုး ကၠီၤဝဲဒၣ်နီၢ်ပၤမုၣ် ဒ်သိးအထူတဘိန့ၣ်မး ဆိကမိၣ်ဝဲလၢတၢ်အီၣ်တၢ်အီယဲန့ၣ် ဒီးလီၤဘဲလီၤဒီး ထံၣ်ဝဲတၢ်ဟဲန့ၣ်လီၤ အဝဲယူၤကၠီၤဝဲလီၤဒီး တၢ်လံာ်အယူၤသ့လီၤဒီး နမၤတဘၣ် အဝဲယူၤကၠီၤလီၤဒီး အဝဲသ့ၣ်မၤတဘၣ်ဘၣ်နီၤ. ဘျီဒုန့ၣ် အဝဲသ့ၣ်မၤတဘၣ် နာ်က့ အဝဲသ့ၣ်တထံၣ်ကၠိဘၣ် နာ်က့ တထံၣ်ကၠိဘၣ် လံာ်ဖဲန့ၣ်ကၠီၤဒီး လဲၤဖးထီန့ၣ်လီၤ. ဘျီဒုလၢနီၢ်ပၤမုၣ်န့ၣ် အီလုၢ်ထံအီလုၢ်နိဝံၤလီၤဒုန့ၣ် ဟဲက့ၤထီၣ်လီၤတထံၣ်လၢ ခိၣ်ကျီၤလၢၤဘၣ်မး ခိၣ်ကျီၤထူဘိန့ၣ်လၢၤဘၣ်လီၤဒီး ဝဲကးပျဲၢ်ဒီးပျဲၢ်ဒီးတကျၢၤနီတဂၤယံဘၣ်. ကွၢ်ဒၣ်လၢန့ၣ်ပာ်ကွၢ်ဒဲးလီၤမး အတၢ်ခီက့ၤန့ၣ်ဒ်သိး တကွၢ်လိၤလိၤလၢအီလုၢ်ထံဘၣ် အဝဲကွၢ်ဒၣ်လၢဒ်သိးဒီပုၢ်ဝဲၢ်န့ၣ် နီၢ်ပၤမုၣ်ဒ်သိး ပှၤလၢကဟဲမၤဒၢအီၤ ကဟဲဟ့ၣ်အီၤတၢ်ကီတၢ်ခဲသ့ၣ်တဖၣ် အဝဲသ့ၣ်အပျဲၢ်သ့ၣ်အီၤဒီသဒၢန့ၣ်အီၤယဲလီၤမး တကွၢ်ဃီၤဒၣ်လၢ နီၢ်ပၤမုၣ်အီလုၢ်ထံအလီၢ်ဘၣ်အဃိန့ၣ် တသ့ၣ်ညါဝဲဘၣ်. အဝဲသ့ၣ်က့ၤလၢအဟံၣ်န့ၣ် ဘျီဒု က့ၤတဲဘၣ်ကစီၤပၤလၢတၢ်အခိၣ်ကျီၤထူဘိန့ၣ်လီၤမးမး. လၢကစီၤပၤန့ၣ် တဲလီၤအပျဲၢ်ကျါန့ၣ် မ့ၢ်လဲၤဟးကၠီညၣ်လီၤလၢသဝီပူၤမး. ပှၤလၢ မ့ၢ်ထံၣ်န့ၣ် ခိၣ်ကျီၤထူဘိန့ၣ် မ့ၢ်ဟ့ၣ်က့ၤဒၣ်ဒ်သိးကဖျီဒီးအဖိမုၣ်ဧါ ကဟ့ၣ်တၢ်ထူးတၢ်တီၤ တၢ်လၢအဝဲသ့ၣ်လိၣ်ဘၣ်မး. ဘျီဒုန့ၣ် ပှၤကညီအါဂၤဒု ကနၣ်ဝဲဒီး ဒ်သိးဘၣ်သူၣ်ဘၣ်သးလီၤမး အဲၣ်သးထံၣ်န့ၢ်ဒၣ် အဲၣ်သးထံၣ်က့ၤဝဲဒၣ်ခိၣ်ကျီၤထူဘိန့ၣ် ကိးဂၤဒဲးလီၤမး ခီဖျိကစီၤပၤကဟ့ၣ်ဝဲဒၣ် တၢ်လၤကပီၤ. မ့မ့ၢ်ဖိသၣ်ခွါသ့ၣ်အီၤလၢသးလီၤကီကစီၤပၤဖိမုၣ်ယဲ ကစီၤပၤဖိမုၣ်အဒိၣ်တၢ်ဂ့ၤယံမး. အဃိန့ၣ် အဝဲသ့ၣ်တဖၣ် ဒုးဟးဃုဝဲန့ၣ် နာ်က့ တထံၣ်ဝဲဘၣ်နီၤ တဲဒၣ် တၢ်လၢ ဘၣ်ဒီးဘၣ်တနံၤနီၤ ဖံဒီးဖုခံဂၤန့ၣ် ဘၣ်တနံၤလၢ ဟဲက့ၤလၢခုပူၤဒီး ဘၣ်ဆၢဘၣ်တီၤဟဲက့ၤဒီး လဲၤထံၣ်ထီၣ်ဝဲလၢခိၣ်ကျီၤထူဘိန့ၣ် ဘၣ်ဒီးထိၣ်ဘ့ၣ် လံာ်မုၢ်ဃါဘ့ၣ်န့ၣ် ကၠီၤဝဲဝံၤဘျီ အ့ၣ်ကွၢ်ဝဲလီၤဒုး တမ့ၢ်တၢ်အီၣ်အလီၤကွံာ်လီၤဝဲယဲန့ၣ် ဘၣ်တတီၤကျဲလၢဖံဒီးဖုခံဂၤန့ၣ် ဟဲက့ၤအီၤ ဟဲက့ၤလီၤဒုး အသ့ၣ်ထံၣ်ဝဲလီၤဒုး ကၠီၤထီၣ်ကွၢ်ဝဲ လီၤဒုးဟဲက့ၤဝဲန့ၣ် ကွၢ်ဝဲတၢ်တဘိအံၤဒုး နီၢ်ပၤမုၣ်ခိၣ်ကျီၤလီၤမး အဝဲသ့ၣ်ညါဝဲလီၤ. ဘျီဒုန့ၣ် အဝဲသ့ၣ်ဟဲက့ၤလီၤ ဟဲက့ၤကၠီၤဝဲလီၤဒုး မုၢ်ဟါအံၤန့ၣ်မး ဟဲက့ၤလၢခုဝဲယဲန့ၣ်လီၤ ဟဲက့ၤလီၤ ပာ်နုာ်ဝဲဖဲကတံၤဝံၤယဲန့ၣ်လီၤ. အဝဲသ့ၣ်ခံဂၤဒုးတသးလီၤကီတၢ်ထူးတၢ်တီၤယံဘၣ်မး အိၣ်ဒၣ် အဝဲသ့ၣ်လုၢ်အီၣ်သးသမူယဲန့ၣ် အဝဲသ့ၣ်န့ၣ် လၢအဂီၢ်န့ၣ်တၢ်မုာ်လီၤမး. အဃိန့ၣ် ဘျီဒုးမးဒီးတဂီၤဒီးလီၤ အဝဲသ့ၣ်နီၣ်သးတချုးလၢလဲၤလၢခုပူၤခါန့ၣ် အဝဲသ့ၣ်တဲဃာ် အလံၤခွါ ပှၤကညီလၢအမၤစၢၤတ့ၢ်ဝဲတဂၤန့ၣ်မး အဝဲတဲဝဲလံၤခွါဧၢ ဒီးဖံဒီးဖုဒုးပကလဲၤလၢခုပူၤလီၤနီၤ. နအိၣ်တ့ၢ်လၢဟံၣ်ဒီး ကစီၤပၤအပျဲၢ်မ့ၢ်ဟဲသံကွၢ်ဘၣ်ဖုးနၤလၢ နထံၣ်န့ၢ်ခိၣ်ကျီၤထူန့ၣ် တဲဃာ်လၢ ဖံဒီးဖု ဖဲသးဟဲက့ၤ ပဟဲက့ၤလၢကျဲခါန့ၣ် ပထံၣ်န့ၢ်လၢကျဲမးအဃိန့ၣ် ပပာ်အီၤလၢကတံၤပူၤန့ၣ်နီၤ. အဃိန့ၣ် နဟ့ၣ်လီၤက့ၤအီၤမး. ဘျီဒုးအဝဲအၢၣ်လီၤဝဲန့ၣ် အၢၣ်လီၤဝဲဒီး ပှၤတဲဒၣ်ဖံဒီးဖုမၢလီၤတ့ၢ်အီၤဝံၤလီၤ အၢၣ်လီၤဝဲဘျီဒုး ဖံဒီးဖုဟးထီၣ်ပူၤတကၠိၢ်လီၤဒီး ကစီၤပၤပျဲၢ်န့ၣ် ဟဲကးဝဲ ဟဲကးထီၣ်တဆီတဆီလီၤဒီး ဟဲတုၤလၢ ဖံဒီးဖုအဟံၣ်ဒီး ထံၣ်ဝဲဒၣ် ပှၤတဂၤန့ၣ်လီၤဒုးကးဝဲန့ၣ် တဲဝဲဒၣ် မ့ၢ်နထံၣ် နီၢ်ပၤမုၣ်အခိၣ်ကျီၤထူဘိန့ၣ်ဧါ. ဘျီအဝဲန့ၣ် ဒ်သိး အဲၣ်သးလီတၢ်မး ဒ်သိး အဲၣ်သးန့ၢ်ဘၣ်တၢ်ထူးတၢ်တီၤ အဲၣ်သးန့ၢ်ကစီၤပၤဖိမုၣ်လီၤဒုး တၢ်သူၣ်လီသးကွံအိၣ်လီၤဒုးန့ၣ် သးအၢန့ၣ် ဟဲဝဲနုာ်လီၤလၢအဝဲန့ၣ်လီဘၣ်ဆၣ်န့ၣ် ဝဲလီတၢ်တဲဝဲဒၣ်လၢအသးထံၣ်နီၤ ဖံသးပှၢ်ဖုသးပှၢ်ခံဂၤအီၣ်ဃုာ်ဒၣ်မး တဲဝဲဒၣ် အီၣ်ဃုာ်ဝဲဒၣ်နီၢ်ပၤမုၣ် ခိၣ်ကျီၤထူန့ၣ်မး အဃိန့ၣ် ပာ်ဝဲလၢ ကတံၤဖျၢၣ်န့ၣ်အပူၤမး. ဘျီဒုန့ၣ် ကစီၤအဝဲလဲၤဟံးထီၣ်န့ၣ်လီၤ ဒီးကစီၤပၤန့ၣ် က့ၤကိးက့ၤဝဲဒၣ် က့ၤကိးဝဲဒၣ်လၢ ဝ့ၢ်ပူၤလၢနူပူၤန့ၣ် က့ၤက့ၤဒုးထံၣ်ဒီးကစီၤပၤမး လၢပှၤတဂၤအံၤတဲဘၣ်အီၤ တၢ်လၢတၢ်ဂ့ၢ်တၢ်ကျိၤဟ့ၣ်က့ၤအီၤ ခိၣ်ကျီၤထူအဂ့ၢ်ညါန့ၣ်မး. ဝဲက့ၤကိးလီၤဒုး ပက့ၤကိးလီၤဒုး ကစီၤပၤဒ်ကစီၤပၤန့ၣ် လၢညါကဒုးကလုၢ်တီၢ်ယဲ တဲဒၣ်ဝံၤလီၤဒုးန့ၣ် အဝဲန့ၣ် မၤလၢပှဲၤလီၤမး ကစီၤပၤလၢညါန့ၣ် ကလုၢ်ထံၣ်လီၤန့ၣ်ဝံၤလီၤ. ဒ်အဝဲတဲတ့ၢ်ဝဲအသိးန့ၣ် အဃိန့ၣ် ပှၤတဂၤန့ၣ် ဟ့ၣ်က့ၤအီၤခိၣ်ကျီၤထူအဃိန့ၣ် အဝဲန့ၣ်ဖျီဒီးအဖိမုၣ်နီၤ. ဘျီဒုန့ၣ် ကစီၤပၤတဲဝဲ ကွၢ်တၢ်သးပှၢ်ခံဂၤန့ၣ် မ့ၢ်ဟဲက့ၤတုၤန့ၣ် လဲၤဖီၣ်မးတဲဝဲ ဒၢနုာ်လီၤလၢဃိာ်ပူၤမးတဲဝဲဒၣ်. အဃိန့ၣ် တုၤလၢဖံဒီးဖုခံဂၤလဲၤမၤတၢ်ဟဲက့ၤ ဘျီဒုန့ၣ် ပှၤဟဲဖီၣ်ဝဲန့ၣ် ဒီးအဝဲသ့ၣ်ကတဲပၠးအီၤ ကတဲတၢ်ဂ့ၢ်တၢ်ကျိၤလၢကစဲပၠးပှၤကညီသ့ၣ် ပှၤတကနၣ်လၢၤဘၣ်မး ခီဖျိတၢ်တဂၤန့ၣ် တဲဒၣ် တဲ ဟးတဲနၢ်ကိၤအဝဲသ့ၣ်ခံဂၤအဂ့ၢ်အကျိၤလၢအဝဲသ့ၣ်အီၣ်ဃုာ်ဒၣ်အဃိန့ၣ် ပှၤတဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢကစဲပၠးတၢ်လၢၤဘၣ်ဘျီ ပှၤဖီၣ်ဒုးဃီလီၤ. ပှၤဖီၣ်လီၤခံဂၤလၢပှၤထၢနုာ်အီၤလၢဃိာ်ပူၤဒၣ်ရဲလီၤ. ဘျီဒုန့ၣ် မ့မ့ၢ်တၢ်ပိာ်ခွါတဂၤန့ၣ်အီၤဒုး အဝဲန့ၣ် ကစီၤပၤနာ်အီၤအံၤမး ဆိကမိၣ်လၢတဲဒၣ်မ့ၢ်တၢ်တီလီၤအဃိန့ၣ် ပှၤစဲနံၤဖးသီ ပှၤကဖျီဒီးအဖိမုၣ်မး 7 နံၤ 7 နၤယါန့ၣ်ဧါ ဖျီသးညါဝ့ၢ် 7 နံၤ 7 နၤဝံၤဘျီဒုး မ့ၢ်အိၣ်ဘၣ်ဘီဘီညီညီလီၤနီၤ. မ့မ့ၢ်ဖံဒီးဖုဒုး အိၣ်လၢဃိာ်ပူၤယဲန့ၣ်လီၤဒုး ပှၤမၤနၤယဲ ပှၤမၤနးအီၤအံၤ ပှၤတဒုးအီၣ်ဒၣ်အီၤဘျဲဘျဲယံၤဘၣ်အဃိန့ၣ် အဝဲဘၣ်အိၣ်ဒၣ် ဘၣ်တူၢ်ဘၣ်တၢ်နးမးမးလၢထီၣ်ပူၤန့ၣ်လီၤန့ၣ် အဝဲဆိကမိၣ်ဆိကမိၣ်တၢ်ဒီး လၢအမၤစၢၤတၢ်လၢညါကၢၤန့ၣ် အဝဲမၤစၢၤ ဘၣ်လၢဂုၢ်တဘိန့ၣ်မး ဂုၢ်တဘိန့ၣ် အတၢ်တဲတ့ၢ်အီၤဒ် မ့ၢ်လိၣ်ဘၣ်တၢ်မၤစၢၤန့ၣ် အတၢ်မ့ၢ်ကိးမး အဃိန့ၣ် အဝဲနီၢ်ဘၣ်ဝဲလီၤဒုး အဝဲကကိးစါကွၢ်မး ကိးဝဲ ကိးထီၣ်ဝဲဒ်သိး ကိးဝဲတၢ်လံၤခွါ ဒ်သိးကိးတၢ်လံၤခွါဂုၢ်ယဲန့ၣ်မး ကိးထီၣ်ဝဲလီၤဒုး ဂုၢ်ဘိန့ၣ်နၢ်ဟူဝဲဒ်သိး မ့ၢ်ပှၤဟ့ၣ်လီၤ ဒ်သိးတၢ်အူတခါ ပှၤဟ့ၣ်လီၤဒ်သိးတၢ်အူတခါလီၤ မ့ၢ်အူဝဲလီၤဂုၢ်ဘိန့ၣ်ဟဲမး ဝဲအူထီၣ်ဝဲတၢ်တခါန့ၣ်လီၤဒုး ဂုၢ်ဘိန့ၣ်ဟဲဒီး ဂုၢ်ဘိန့ၣ်ဟဲလီၤဒုး ဟဲန့ၣ် ဟဲလၢမုၢ်နၤခီနီၤ, တဟဲလၢမုၢ်ဆါခီဘၣ်, အဝဲဟဲလၢမုၢ်နၤခီဒ်သိးပှၤသုတထံၣ်အီၤတဂ့ၤယဲလီၤ. အဝဲဟဲလီၤဒုး အဝဲတဲ ဖံဒီးဖု, နဘၣ်, သုဘၣ်မတၤလဲၣ်, သုမၤမတၤလဲၣ်မး, ဘၣ်သးဘၣ်မၤစၢၤနၤယဲလဲၣ်မး. ဘျီအဝဲဖံန့ၣ်တဲပျးအီၤ တၢ်ဂ့ၢ်တၢ်ကျိၤဘၣ်ဃးဒီးလၢ တၢ်ကဲထီၣ်အသးဒီးမး, ပှၤတဲပျးအီၤတဆီတဆီယဲန့ၣ်လီၤဒုး, ဂုၢ်ဘိန့ၣ်တဲအီၤတဘၣ်ကိၢ်တဂ့ၤဖု, အဝဲတဲဖံဒီးဖုခံဂၤန့ၣ် တလိၣ်ကိၢ်ဘၣ်တဲဝဲဒၣ်. ဘျီန့ၣ် အဝဲဟ့ၣ်လီၤဝဲဒၣ် ဒ်သိးဂုၢ်စုၣ်မး, ဂုၢ်စုၣ်တခါ, ဂုၢ်စုၣ်တခါန့ၣ် အဝဲန့ၣ်ဂုၢ်တဘိန့ၣ် ဂုၢ်လၢအိၣ်ဒီးသူအပူၤယဲ ဂုၢ်အစုၣ်ခါန့ၣ် ပှၤမၤဘျါတသ့နီၣ်, အိၣ်ဒၣ်လၢအကစၢ်လိၤလီၤ. အဃိန့ၣ် အဝဲဟ့ၣ်လီၤဝဲအစုၣ်, ဂုၢ်အစုၣ်, ပှၤမၤဘျါဂုၢ်အစုၣ်ခါန့ၣ်န့ၣ် ဟ့ၣ်လီၤဝဲလၢဖံဒီးဖုခံဂၤန့ၣ်အအိၣ်. ဘျီန့ၣ်တဲဝဲဒၣ်, အံၤ တနၤညါအံၤ သးကလဲၤဖျါသံဝဲဒၣ်ကစီၤပၤဖိမုၣ်မး, ခဲမုၢ်ဆ့ၣ်ကၢၤန့ၣ် အဝဲမ့ၢ်က့ညါလီၤဒၣ်ပှၤလၢမၤမူထီၣ်အဖိမုၣ်မ့ၢ်န့ၢ်န့ၣ် အဝဲသုတဲသုကလဲၤမၤမူထီၣ်မး သုလဲၤဒုးဖူလီၤန့ၣ်, သးဟ့ၣ်လီၤသုကသံခဲန့ၣ်အဘျါလီၤ. အဃိန့ၣ် ဖံဒီးဖုခံဂၤ ကနၣ်ဝဲအကလုၢ်န့ၣ်လီၤဒီး ဂုၢ်ဘိန့ၣ် တဲဒၣ်ဒီးအဝံၤလီၤဒီး လဲၤလဲၤဃီၤလၢ ကစီၤပၤဖိမုၣ်, ကစီၤပၤဖိမုၣ်အလီၢ်မံန့ၣ် လီၤဒုးန့ၣ် ဝဲဖျါဝဲ ကစီၤပၤဖိမုၣ်န့ၣ် ဖျါလီၤဒီးအတၢ်သံ, တၢ်သံဘျီဒုးန့ၣ် ပှၤတသ့ၣ်ညါနီတဂၤဘၣ် ဖျါဝဲဝံၤလီၤဒီးဟဲက့ၤ, ဘျီန့ၣ်လၢဂီၤသီသီဒီး ကစီၤပၤန့ၣ် အပျဲၢ်န့ၣ်လဲၤကွၢ်ဒ်သိးအဖိမုၣ်မး, လဲၤကိးထီၣ် ကစီၤပၤဖိမုၣ်ဒီးတၢ်တဃိးလၢၤ, လီၤန့ၣ်လဲၤတဲယၤကစီၤပၤ, ဘျီပှၤဟဲကွၢ်ဒီး တၢ်တဃိးလၢၤ သံဖးယံာ်လံဒီး သံလၢဖဲမနၤလံဒီး, လီၤဒုးဝဲန့ၣ် ဝဲကိးလီၤညါကသံသရၣ် ပှၤဃုပှၤစံးကွၢ်ပှၤမၤ ထံလၢဂုၢ်စုၣ်မး, ဂုၢ်ဖျါဝဲလီၤလီၤဒီး ပှၤပှၤမၤသ့ၣ်တၢ်ပှၤသံလံ ပှၤမၤတန့ၢ်လၢၤ အဃိန့ၣ် ကစီၤပၤကၠီညၣ်လီၤဝဲလံ, ပှၤလၢမၤမူထီၣ်အဖိမုၣ်မ့ၢ်န့ၢ်န့ၣ် ကဟ့ၣ်ဝဲတၢ်ထူးတၢ်တီၤ ဒ်သိး အပျဲၢ်တဝးယဲန့ၣ်မး, တၢ်လၢအိၣ်ဒီးန့ၣ် ကဟ့ၣ်ဝဲတဝးမး, တၢ်ဖိမုၣ်တဂၤလီၤမး, အဃိန့ၣ် အဝဲအဲၣ်ဘၣ်ဝဲဖိမုၣ်, ဘျီဒုးန့ၣ် ကၠီညၣ်လီၤလီၤ ဖံသးပှၢ်ဖုသးပှၢ်ခံဂၤန့ၣ် တၢ်ဒုးဂုၢ်တဲပၠးအီၤလံမး, ဘျီန့ၣ် အဝဲတဲဝဲဒၣ် ဒ်သိးပှၤခိးတၢ် ပှၤခိးထီၣ်ဖိန့ၣ် ကစီၤပၤပျဲလၢအခီဝဲဒၣ်ထီၣ်န့ၣ် တဲဝဲဒၣ် လဲၤတဲဘၣ်နကစၢ်စီၤပၤန့ၣ် လၢသးကလဲၤမၤမူထီၣ်န့ၢ်အဖိမုၣ်မး. အဃိန့ၣ် ကစီၤပၤအပျဲၢ်ဂၤန့ၣ်အီၤဒုး က့ၤကံၣ်တဲဘၣ်ဝဲကစၢ်စီၤပၤန့ၣ်, က့ၤတဲဘၣ်ကစၢ်စီၤပၤလီၤဝဲလဲၣ်, ကစၢ်စီၤပၤန့ၣ်တဲအီၤ ဟဲကိးဃီၤ, ဟဲကိးဃီၤ ဖံသးပှၢ်ဖုသးပှၢ်ခံဂၤန့ၣ်မး, အဃိန့ၣ် ပှၤလဲၤကိးဃီၤ ပှၤလဲၤကိးဃီၤလီၤဒုး အဝဲဟဲလီၤဒုးဖူလီၤဝဲ ဒ်သိးကသံလၢဂုၢ်ဟ့ၣ်အီၤ, ဂုၢ်ဟ့ၣ်အီၤဘိန့ၣ် အဝဲဖူလီၤဝဲတကၠိလီၤဒုး ကစီၤပၤဖိမုၣ်န့ၣ်နီၢ်ထီၣ်သး, ဘျီန့ၣ်ဖဲန့ၣ်လီၤဒုး ကစီၤပၤန့ၣ်စံးဘျုးစံးဖှိၣ်အီၤလီၤဒုး ဒ်သိး ပှၤပျၢ်န့ၢ်အီၤတၢ်ကမၣ်မး တဲနက့ၤသ့လံ, ခီဖျိနမၤမူထီၣ်အဖိသးဖိမုၣ်အဃိန့ၣ် နတၢ်ကမၣ်သ့ၣ်တဖၣ်အံၤန့ၣ် သးပျၢ်န့ၢ်နၤလံမး, နက့ၤက့ၤလၢနဟံၣ်သ့လံ. ဘျီဒုးန့ၣ် ဖံဒီးဖုခံဂၤန့ၣ် တဲအီၤမး ဝံသးစူၤ ကစီၤပၤ သးအဲၣ်သးတဲပၠးက့ၤနၤတၢ်မ့ၢ်တၢ်တီမး, နီၢ်ကီၢ်န့ၣ် သးတအီၣ်ဃုာ်ဝဲဒၣ် နနီၢ်ပၤမုၣ်အခိၣ်ကျီၢ်ထူဘိန့ၣ်ဘၣ်နီၤ တဲဝဲဒၣ်, သးဟဲက့ၤလၢခုးပူၤ သးထံၣ်လၢ အလီၤတဲာ်လၢကျဲအဃိန့ၣ် သးထၢန့ၢ်လီၤမး, အဃိန့ၣ် သးဟဲက့ၤပာ်လၢ သးဟဲက့ၤပာ်လၢ ကတံၤပူၤဒ်သိး မုၢ်ဆ့ၣ်ထီၣ်သးကဟ့ၣ်က့ၤနၤ ဘၣ်ဆၣ်သနာ်က့ဒ်သိး သးဝဲသးဘၣ်လဲၤလၢခုးပူၤကိးနံၤဒဲးလီၤ. အဃိန့ၣ် သးတဲဃာ်ဝဲဒၣ် တၢ်လံၤခွါန့ၣ် မ့ၢ်အိၣ်တ့ၢ်လၢဟံၣ်န့ၣ် နပျဲၢ်မ့ၢ်ဟဲကးဒီးမ့ၢ်ဟဲလီၤက့ၤနၤမး ဘၣ်ဆၣ်သနာ်က့မ့ၢ်အတဲယၤလဲၣ်အဃိန့ၣ် သးကဲထီၣ် လၢပှၤဆိကမိၣ် နဆိကမိၣ်လၢပှၤသးအီၣ်ဃုာ် အဝဲတဲလံဒၣ်အဃိန့ၣ် ဝဲန့ၣ် နဆိကမိၣ်လၢသးအီၣ်ဃုာ်တၢ်လီၤမး အဃိန့ၣ် နီၢ်ကီၢ်န့ၣ် သးတအီၣ်ဃုာ်ဘၣ်နီၤ သးထံၣ်န့ၢ်အီၤလီၤ. ဘျီန့ၣ်ကစီၤပၤန့ၣ် ပှ့ၤထီၣ်ဒၣ်အဲၣ် ဝဲဒၣ်န့ၣ်လီၤဒၣ် ဘျီအဝဲဃ့ကညးဝဲဒၣ်ဖံဒီးဖုခံဂၤန့ၣ် ဘျီအဝဲမၢပှၤလဲၤဖီၣ်က့ၤဝဲဒၣ်န့ၣ် ဝဲဒၣ်န့ၣ် ပှၤလဲၤဖီၣ်က့ၤအီၤ ပှၤလဲၤဖီၣ်က့ၤလီၤ ပှၤမၤသံက့ၤအီၤဝဲန့ၣ် ဝဲဒၣ်န့ၣ် ဘျီန့ၣ် တၢ်တဲပူန့ၣ် တၢ်တဲပူလၢဘီၣ်သိၣ်တဲပၠး တၢ်သူန့ၣ်ကတၢၢ်ဝဲဒၣ်ဖဲလီၤမး က တၢၢ်လီၤဒီး ဘီၣ်သိၣ်တဲအီၤန့ၣ် ဘီၣ်သိၣ်တဲက့ၤတၤသူန့ၣ် တၤသူနဆိကမိၣ်စၢ်ကွၢ် အဃိန့ၣ် တၢ်လၢပှၤကညီန့ၣ် တသ့ၣ်ညါတၢ်ဘျုးတၢ်ဖှိၣ်နီတစဲးဘၣ် အဃိန့ၣ် ပှၤတဂၤအံၤနမၤစၢၤဝံၤ အမ့ၢ်ဂ့ၤ အမ့ၢ် မံမ့ၢ်ဂ့ၤဆၢထၢၣ်န့ၣ် တမ့ၢ်လၢကသ့ၣ်ညါက့ၤနဒုးနဖှိၣ်ဘၣ်မး တဲဝဲဒၣ် ကမၤအၢက့ၤနၤလီၤမး အဝဲတဲဒၣ် ကသးပ့ၤနီၣ်နဘျုးနဖှိၣ်လီၤ အဝဲတဲ အဃိန့ၣ် ဖဲအမံဆၢကတီၢ်န့ၣ် ထူလီၤတဲာ်အီၤ ပကအီၣ်တဂၤတဝးမး ဘၣ်ဆၣ်က့ၤတၤသူန့ၣ်တဲအီၤ ခီဖျိသးမၤဘျုးတ့ၢ်လံအဃိန့ၣ် သးကမၤဘျုးလီၤမး ကမၤဘျုးဝဲတုၤကတၢၢ်လီၤဒီး ဘီၣ်သိၣ်ဒုန့ၣ် ဝဲ မၤတၤသူဒ်တဲဝဲ တန့ၢ်ဘၣ် သ့ၣ်ညါဝဲလံတန့ၢ်ဘၣ်အဃိန့ၣ် က့ၤဝဲန့ၣ် က့ၤက့ၤက့ၤ က့ၤက့ၤဝဲလီၤဒီး တုၤလၢတုၤလီၤလၢမုၢ်ဆ့ၣ်သးဘျီဒီး ဘၣ်ဒ်သိးလၢဖးဖီမုၢ်ယၤန့ၣ်လီၤဒီး ပှၤကစီၤဖိခွါန့ၣ် ဂဲၤဆၢထၢၣ် ဂဲၤဆၢထၢၣ်လီၤဒီး တၤသူတဲအီၤ နမံဘျဲလံဧါ လီၤဝဲတဲအၢ သးမံဘျဲလံမး သးမံဘျဲလံအဃိန့ၣ် ဘျီန့ၣ်တၤသူတဲအီၤမး နမံမ့ၢ်ဘျဲဒီး အၢဒီး မံမ့ၢ်ဘျဲဒီး သးကမံက့ၤမး နအိၣ်ခိးက့ၤဒၣ် နာ်က့တဲဝဲဒၣ် တချုးသးမံန့ၣ် သးက့ၤပလီၢ်နၤတခါနီၤ တၢ်လၢဘီၣ်သိၣ်တဒုန့ၣ် အတဲတၢ်သ့ဘၣ်နီၤ တဲဝဲဒၣ် အဃိန့ၣ် ကွၢ်မ့ၢ်တဲဒၣ်နၤတမံၤမံၤန့ၣ် တဘၣ်နၤတဂ့ၤမး လီၤဝဲအၢလီၤဝဲတၤသူန့ၣ် ဘျီဒီးအၢလီၤဝဲတၤသူလီၤ တၤသူန့ၣ်မံ ဘၣ်ဆၣ်က့ၤတၤသူန့ၣ် အဝဲမံလၢတၢ်ပလီၢ်ပဒီလီၤ တမံဖးထီဘၣ် အဝဲမံလၢပလီၢ်သးအံၤလီၤမး ဘျီန့ၣ်န့ၣ် တယံာ်တမီၢ်ဘၣ်ဒီး ဘီၣ်သိၣ်တဒုန့ၣ်ဟဲကဒီးလံ ဟဲကဒီးလံဘျီဒီး ဟဲလီၤဒုးတဲဝဲ တဲပှၤကညီဒ်သိးတဲတၤသူန့ၣ် တဲထူလီၤတဲာ်က့ၤတၤသူတဒုန့ၣ် တဲဝဲဒၣ် အဝဲတဲအၢ သးထူလီၤတဲာ်ဘၣ်လီၤ တဲဝဲ တဲဝဲအမၤစၢၤသးမး တဲဝဲတမ့ၢ်အမၤစၢၤနၤဘၣ် ခီဖျိလၢဖဲန့ၣ်ဆၢကတီၢ်န့ၣ် အတလီၤဘဲဒံးဘၣ်မး တၤသူတဒုန့ၣ် ယမံအဂဲၤဆၢထၢၣ် မ့ၢ်လီၤဘဲန့ၣ် ကအီၣ်နၤလီၤ တဲဝဲဒၣ် ကအီၣ်နၤလီၤမးနီၤ တဲဝဲဒၣ် အဝဲတဲယၤန့ၣ်လီၤ ပှၤကညီန့ၣ် ကနၣ်တၢ်ဒီး လိၤထီၣ်ယံၤနီၤ အဃိန့ၣ်နာ်က့တမၤဝဲဒံးဘၣ် ဘျီတဲဝဲအၢ နမ့ၢ်တနာ်ဘၣ်န့ၣ် သးကတဲဘၣ်နၤ ဘၣ်ဃးဒီး တၢ်လၢပျၢၤတယုၢ်မး ဘၣ်ဃးဒီးတၤသူန့ၣ် တသ့ၣ်ညါတၢ်ဘျုးတၢ်ဖှိၣ် တၤသူန့ၣ် အကဲပှၤလၢအအီၣ်တၢ်လီၤမး အဃိန့ၣ် တသ့ၣ်ညါ တၢ်ဒ်သိးအသးန့ၣ် တဂ့ၤနီတစဲးဘၣ်မးနီၤ ခဲအံၤန့ၣ် ခီဖျိလၢအဟၢဖၢကါလီၤ အဃိန့ၣ် မ့ၢ်လီၤဘဲန့ၣ် ဂဲၤဆၢထၢၣ်အီၣ်နၤလီၤ နမ့ၢ်တနာ်ဘၣ်န့ၣ် ဒ်သိး သးကတဲဘၣ်နၤတၢ်လၢပျၢၤတယုၢ်တဲဝဲဒၣ် ဘျီဒုန့ၣ် ဘီၣ်သိၣ်န့ၣ်တဲဘၣ်ဝဲတၢ်လၢပျၢၤန့ၣ် တဲဝဲဒၣ် လၢပျၢၤန့ၣ်တဲဝဲဒၣ် ကစီၤပၤအဝ့ၢ်အိၣ်တဝ့ၢ်နီၤ အိၣ်ဒီးအဖိခွါသၢဂၤတဲဝဲဒၣ် ဖိခွါသၢဂၤန့ၣ် ဒ်သိးကကဲထီၣ်ပှၤကူၣ်ဘၣ်ကူၣ်သ့ ဒ်သိး အဂီၢ်န့ၣ် အပၢ်န့ၣ် မၢလဲၤ ပျၢ်လီၤလၢမ့ၢ်လဲၤမၤ မ့ၢ်လဲၤဃုတၢ်ကူၣ်ဘၣ်ကူၣ်သ့နီၤ ဘျီဒုန့ၣ် ဖိခွါသၢဂၤန့ၣ် လဲၤဝဲဒၣ်န့ၣ် လဲၤဝဲဒၣ်တဲဝဲဒၣ် လဲၤ လဲၤလဲၤလီၤဒု တုၤလၢကျဲဖးဒ့သၢဘိတဲဝဲဒၣ် လီၤဒုန့ၣ် ခွဲးဖးလီၤသးမး ခွဲးဖးလီၤသးလီၤလဲၤဝဲဒၣ် တၢ်လီၢ်သၢတီၤလီၤလဲၤတိသရၣ်တဂၤတမံၤဒီး မ့မ့ၢ်လၢအကၠီဒိၣ်တဂၤန့ၣ် လဲၤလီၤဒု ဘၣ်ဃးဒီးဒ်သိး စွဲဒၣ် စွဲဒၣ်တ့ထီၣ်တၢ်ထံဃီန့ၣ် လီၤဂာ်ကျဲး လီၤဂာ်ဒ်သိး မ့ၢ်တ့ထီၣ်ပှၤကညီဒီးလီၤဂာ်ပှၤကညီဃံ မ့ၢ်တ့ထီၣ် မ့ၢ်တ့ထီၣ်ဆၣ်ဖိကီၢ်ဖိတခါခါဒီးတ့ဝဲန့ၣ် လီၤဂာ်ကျဲးကျဲလီၤ. မ့ၢ်လၢခံဂၤတဂၤဝဲန့ၣ် တုၤလၢ တ့ထီၣ်ဝဲဒ်သိး တ့ထီၣ်ဝဲထံဃီအဘ့ၣ်န့ၣ် မ့မ့ၢ်ဘီၣ်သိၣ်န့ၣ် မၤထံဃီကဲထီၣ်အဆူၣ် ကဲထီၣ်အဆူၣ်ထီၣ်ဒ်သိးဘီၣ်သိၣ်မူနီၢ်လီၤမး ဝဲတဲဒၣ်သ့ယဲန့ၣ်မး ဝဲတ့ထီၣ်က့ၤတၢ်ယဲန့ၣ် မ့မ့ၢ်လၢအသဒါတဂၤဝဲဒု ဒ်သိး အူသမူထီၣ်တၢ်သ့မး ဒ်သိးပှၤတၢ်မ့ၢ်သံသ့ဂ့ၤ ဝဲအူသမူထီၣ်ဝဲသ့လီၤမး အဃိန့ၣ် သၢဂၤန့ၣ် ထီၣ်ထီၣ်ထီၣ်တၢ်မၤလိဘျီ ဖျိကနၣ်ဒီး ဖျိကနၣ်လီၤဒု ဟဲက့ၤဝဲန့ၣ် ဟဲက့ၤလီၤတိၢ်လီၤသးလၢ ဟဲက့ၤလီၤတိၢ်လီၤသးလၢကျဲဖးဒ့န့ၣ် ကျဲလၢအလီၤဖးတ့ၢ်ဂၤန့ၣ် ဟဲက့ၤတိၢ်လီၤသးလီၤဒု မုၢ်ဟါယံာ်လီၤဒီးတဲဝဲဒၣ် မုၢ်ဟါလီၤဒု မံတ့ၢ်သကိးဝဲဖဲန့ၣ်သၢဂၤန့ၣ် ဒွးဝဲလၢမုၢ်ဟါလီၤမံတ့ၢ်လီၤကက့ၤလၢခဲမုၢ်ဆ့ၣ်မး ကက့ၤလၢခဲမုၢ်ဆ့ၣ်လီၤဒု ဒ်သိးသၢဂၤန့ၣ် မုၢ်နၤခီလီၤဒု ဒ်သိးကမံတ့ၢ်တၢ်လီၢ်လီၤဒု ပိာ်လီၤမ့ၣ်အူသ့ၣ်ဧါ ဒ်သိးမၤလီၤလီၢ်ကျဲသ့ၣ် ဘျီဒုန့ၣ် မံနီၤဝဲတဖှဲးန့ၣ်တဲသကိးဝဲဒၣ်န့ၣ် တဲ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 ဒၣ်ဒီးမံ မံဘၣ်သးကိးဂၤဒဲးန့ၣ် မံလီၤဒု တုၤလၢမုၢ်ဆူၣ်သါယါန့ၣ် မုၢ်ဆူၣ်သါဆၢကတီၢ်ဒ်သိးလါကပီၤယဲၢ် လါကပီၤယဲၢ်လီၤဒု အကၠီဒိၣ်တဂၤန့ၣ် ဘၣ်လၢ မိၣ်သးလဲၤဟးဖှံယဲၢ် ဂဲၤဆၢ နီၣ်ထီၣ်သးလီၤဒု အဝဲ လဲၤဟးဖှံဝဲန့ၣ် လဲၤဟးဖှံဝံၤလီၤ ဟဲက့ၤဒီးလါကပီၤယဲၢ်န့ၣ်ယဲၢ်လီၤဒု ဒ်သိး လဲၤမၤလိတၢ်န့ၣ် အဲၣ်သးဒ်သိး အဲၣ်သးမၤစးကွၢ်အတၢ်ကူၣ်ဘၣ်ကူၣ်သ့လီၤ, အဲၣ်သးစးကွၢ်အတၢ်ကူၣ်ဘၣ်ကူၣ်သ့ယါ, အဝဲန့ၣ်တ့ထီၣ်ညါတၤသူဂီၤ, တ့ထီၣ်တၤသူန့ၣ် လီၤဂာ်တၤသူ, တ့ထီၣ်ဝဲဒုးလီၤဂာ်တၤသူကျဲနၤ ဝံၤလီၤဒုး တ့ထီၣ်ဝဲမူးမူးနီၢ်နီၢ်ဝံၤလီၤဒုး ဟဲက့ၤမံ, ဟဲက့ၤမံလီၤဒုး, ခံဂၤတဂၤ ဟဲက့ၤမံလီၤတကၠိၢ်လီၤ ခံဂၤတဂၤန့ၣ် ဂဲၤဆၢထၢၣ်လံ, အဲၣ်သးလဲၤဟးဖှံလီၤ လဲၤလီၤလဲၤလဲၤဟးဖှံလီၤ ဟဲက့ၤ, ဝဲထံၣ်လၢတၤသူတဒုအဂီၤဒီး, ဝဲထံၣ်တၤသူတဒုအဂီၤနာ်က့ အဆူၣ်အဒံးအီၤတအိၣ်ဒံးဘၣ်, ကမ့ၢ်ခီၣ်မ့ၢ်သ့ၣ် မဲသ့ၣ်မတၤ, ကန့ၣ်ဒုးတအိၣ်ဒံးဘၣ်, ကန့ၣ်တအိၣ်ဒံးဘၣ်မ့ၢ် မဲာ်ချံသ့ၣ်တအိၣ်ဒံးဘၣ်, ဘျီန့ၣ် အဝဲအဲၣ်သးစးကွၢ် အတၢ်သ့တၢ်ဘၣ်ယံၤဒီး, ဝဲ တ့ထီၣ်ယံၤလီၤ ဝဲအူထီၣ်တ့ထီၣ်ယံၤလီၤဘျီဒုး ဝ့ၢ်ဘျီန့ၣ်ဒုး လီၤဂာ်ထီၣ်တၤသူနီၢ်နီၢ် အိၣ်ဒီးအဆူၣ်သ့ၣ်အမဲသ့ၣ်မဲာ်ချံ, ကဒ့ခီၣ်ဒ့သ့ၣ်, ကမ့ၢ်ခီၣ်မ့ၢ်သ့ၣ်ပှဲၤထးလံဒီးဘျီညါန့ၣ်, ဆၢထၢၣ်ညါဖးဒိၣ်ဖးထီတဒုဒီးတ့ညါဝဲ, လီၤဒုး တဲဝံၤလီၤဒုး တုၤလၢတၢ်ကူၣ်ဘၣ်ကူၣ်သ့ဒုး မၤဝံၤလီၤဟဲက့ၤမံလီၤကဒီး, အသဒါတဂၤ ဂဲၤဆၢကဒီးယါန့ၣ်, လဲၤဟးဖှံဝံၤဟဲက့ၤဒီးထံၣ်ဒီးတၤသူတဒုန့ၣ်လံ, ဘၣ်အဲၣ်သးမၤစးကွၢ်အံၤနီၤ တၢ်တဃူတဂ့ၤဘၣ်ယါန့ၣ်လီၤ, ကဲထီၣ်ကီးစိပျါဘၣ်ကဲလီၤနီၤ, အဲၣ်သးစးကွၢ်အံၤဒီး အဝဲလဲၤအူတဖိနုာ်လီၤလၢ အူမူထီၣ်တၤသူတဒုန့ၣ် အသမူအီၤဒီး, အူမူထီၣ် အူဝဲဝံၤလီၤဒုး, တကၠိဖိန့ၣ် ဖဲန့ၣ်တဆၢကတီၢ်ဒီး အတၢ်တဂဲၤဆၢဒီးဘၣ်အီၤ, အူဝဲဝံၤလီၤဒုး ဟဲက့ၤမံနီၤဝဲန့ၣ်, ဟဲက့ၤမံနီၤလီၤတၤသူဒုန့ၣ် သမူထီၣ်ဝဲန့ၣ် ကဲထီၣ်ဝဲတၤသူနီၢ်ကီၢ်န့ၣ်, ကဲထီၣ်တၤသူနီၢ်ကီၢ်လီၤဒုး, လီၤဘဲဒီး, လီၤဘဲလီၤဒုး နၢဘၣ်တၢ် နၢဘၣ်ပှၤကညီကၠိဒီး ဟဲဝဲလၢအဝဲသ့ၣ်သၢအပူၤန့ၣ် အဝဲသ့ၣ်သၢလီၤဒုး, လၢ မံဒီး လီၤဘှံးလီၤဒီး ဟဲက့ၤဟးလီၤဘှံးလီၤမံလီၤမံ, ဘၣ်သးလီၤတၤသူန့ၣ် အီၣ်ဝဲသၢဂၤလၢာ်န့ၣ်, ဘျီန့ၣ် ဘီၣ်သိၣ်န့ၣ်တဲ တၢ်လၢတဲပျးဒ်ပှၤကညီန့ၣ် ဘၣ်ဃးတၤသူန့ၣ် အဂ့ၢ်န့ၣ်ကတၢၢ်ဘၣ်, ဘျီဝဲတဲဝဲဒၣ်, အဃိန့ၣ်ယတဲတၢ်, တၢ်လၢတၤသူန့ၣ် တၢ်သ့ၣ်ညါတအိၣ်နီတမံၤဘၣ်အဃိန့ၣ် နမ့ၢ်တထူလီၤတဲာ်ဆိအီၤဘၣ်ဒီး တုၤလၢမ့ၢ်ဂဲၤဆၢထၢၣ်ဒီး ကအီၣ်နၤလီၤတံၢ်လံမး, အဃိန့ၣ် ပှၤကညီန့ၣ် တုၤလၢဘီၣ်သိၣ်န့ၣ်တဲတၢ်သ့, ဘျီန့ၣ် အဝဲနာ်ဝဲဘီၣ်သိၣ်တဒုန့ၣ်, နာ်ဘီၣ်သိၣ်တဒုန့ၣ်လီၤဒီး အဝဲ ထူဝဲတၤသူန့ၣ်, ထူလီၤ ဒီးကထူလီၤတဲာ်ဝဲတၤသူတဒုန့ၣ်, ဝဲထူသ့ၣ်ဂ့ၤတၤသူတဒုန့ၣ် ခီဖျိလၢအမံလၢတၢ်ပလီၢ် သူၣ်ပလီၢ်သးပူၤအဃိန့ၣ် အဝဲန့ၣ်ဖဲ စီၤဖိခွါထူအီၤဆၢကတီၢ်န့ၣ် အဝဲန့ၣ် ဒ်သိးဟးလူၤပှီၢ်တၢ် သ့ၣ်ဒ့သ့ၣ်ချုးဒံးမး, လီၤန့ၣ် အဝဲတလီၤတဲာ်ဘၣ်, ဘျီဘၣ်ဆၣ်သနာ် လီၤတဲာ်အါလီၤနီၢ်, ဘျီဒုန့ၣ် စီၤဖိခွါဒုးပျံၤထီၣ်တၢ်ဒိၣ်ဝဲန့ၣ် တုၤလၢအထူဝဲတလီၤတဲာ်အါလီၤဒုး, ဆိကမိၣ်ဒုးပှၤကအီၣ်လီၤတံၢ်လၢၤမး နာ်က့တၤသူန့ၣ်တဲအီၤ တဘၣ်ပျံၤတၢ်တဂ့ၤမး တဲဝဲဒၣ်, ခီဖျိသးမၤဘျုးတ့ၢ်နၤအဃိန့ၣ် သးကမၤဘျုးနၤတုၤလၢအကတၢၢ်လီၤမး, ဝဲတုၤလၢ တၤသူန့ၣ်လီၤတဲာ်တုၤဘၣ်လီၤဒုန့ၣ် ဘီၣ်သိၣ်န့ၣ် ကၢထီၣ်ခံက့ၤသွးအံၤလီၤ, ဘျီန့ၣ် တၤသူန့ၣ်တဲဝဲဒၣ်ဒီးပှၤကညီန့ၣ်, အဃိန့ၣ် က့ၤမံက့ၤန့ၢ်အီၤမးတဘျီညါ, အဃိန့ၣ်တၤသူန့ၣ်တဲအီၤမး, သးတဲတ့ၢ်နၤလံ, တၢ်လၢဘီၣ်သိၣ်န့ၣ်တဲတၢ်သ့ နာ်အီၤတဂ့ၤဒီး ဘီၣ်သိၣ်တဲဒၣ်ဒီးနာ်ဒံးနီၤ, နာ်က့ဒ်လဲၣ်ဒ်လဲၣ်ဂ့ၤ, သးကမၤစၢၤနၤလီၤမး ခဲမုၢ်ဆ့ၣ်ကန့ၣ် သးက့ၤဆၢက့ၤနၤ, သးက့ၤဒုးနဲၣ်က့ၤနၤကျဲလီၤ နကက့ၤက့ၤလၢနဟံၣ်လီၤမး လီၤဒုး ပှၤ မ့မ့ၢ်လၢ လီၤဒုးန့ၣ် ခံဒုန့ၣ် ဘျီန့ၣ်ကစီၤပၤဖိခွါန့ၣ်က့ၤမံက့ၤမး, ပှၤမ့မ့ၢ်လၢကစီၤပၤလၢန့ၣ် အတၢ်ဖိခွါအိၣ်တဂၤဒီးဝ့ၢ် ဘျီန့ၣ် ပှံၢ်ထီၣ် လၢန့ၣ်ဃီဒုးပှံၢ်ထီၣ်အပျဲၢ်သ့ၣ်ဧါဝ့ၢ်, ကမၤသံအပျဲၢ်ကျါန့ၣ်စွဲစွဲ ဒ်သိးတဲအပျဲၢ်ကျါန့ၣ် မ့ၢ်ခီဒီး သီသီလွံၢ်သီတနွံညါန့ၣ် အဖိခွါဟဲက့ၤမ့ၢ်တတုၤဘၣ်န့ၣ် ပှၤလၢလဲၤဒၣ်ဒီးအဖိခွါန့ၣ် အဝဲသ့ၣ်ကမၤသံဝဲကိးဂၤဒဲးလီၤမး ကစီၤပၤန့ၣ် တၢ်ဖိခွါအိၣ်တဂၤလီၤဒီး အတၢ်လီၤမၢ်ယဲန့ၣ်လီၤဒီး ပှံၢ်ထီၣ်တၢ်လီၤ သူၣ်ဘၣ်ဒိသးဘၣ်ဒိကမၤနၢ်စူၤတၢ်လီၤ. လီၤဒုးန့ၣ် လီၤဒုး ကပီၤထီၣ်လီၤဒုး တၢ်ကပီၤထီၣ်လီၤဒုး အဝဲသ့ၣ်တၤသူန့ၣ် မၢဝဲဒၣ် တၤသူဒုန့ၣ် ဘၣ်ဒီးတၤသူဖးဒိၣ်နီၤ. လီၤဒုးန့ၣ် အဝဲမၢဝဲဒၣ်ကစီၤပၤဖိခွါန့ၣ် ဒိးထီၣ်လၢအပျိၢ်ခိၣ်မး, တဲဝဲဒိးလၢသးပျိၢ်ခိၣ်နီၤ တဲဝဲဒၣ်, ဒိးလၢအပျိၢ်ခိၣ်လီၤက့ၤဝဲန့ၣ် က့ၤလီၤဒုး က့ၤက့ၤက့ၤထံၣ်ကျဲလီၤဒုး တၤသူန့ၣ်တဲအီၤ နက့ၤပျၢ်လီၤက့ၤကျဲဘိလိၤလိၤန့ၣ် နက့ၤတုၤလီၤနီၤ. လီၤဒုးန့ၣ် တၤသူက့ၤဆၢလီၤ တုၤလၢကျဲလၢ အဝဲကဘၣ်က့ၤတဘိလီၤ. တၤသူမၢက့ၤက့ၤကျဲဘိလီၤ တၤသူန့ၣ် ဃၣ်ဃီၤက့ၤအခိၣ်လီၤက့ၤ က့ၤလၢပၢ်လီၤကျါအဝဲက့ၤ ဒီးအဝဲက့ၤတုၤလီၤဒုးန့ၣ် အပၢ်န့ၣ်သူၣ်ခုသးခုယါနီၤ လၢအဖိခွါဟဲက့ၤတုၤ, ဘၣ်ဆၣ်သနာ်က့န့ၣ် အဝဲတဲန့ၣ်အဖိခွါန့ၣ် အတဲဒီးအဖိခွါသနာ်က့ အဖိခွါန့ၣ်တဲဆၢက့ၤအီၤတသ့လၢၤဘၣ် အဖိခွါန့ၣ် ကဲထီၣ်က့ၤပှၤငါအါမး, ခီဖျိလၢအမၤကမၣ်ဘၣ်တၤသူတဒုန့ၣ်အဃိန့ၣ် အဝဲ ဒဲးဘးဒီးတၤသူတဒုလီၤန့ၣ် အတဲတဘၣ်လၢၤဘၣ်. ဘျီဒုန့ၣ် ပစီၤပၤန့ၣ် ဘၣ်မၤက့ၤလဲၣ် အဖိခွါန့ၣ်တဲတဘၣ်ဘၣ်. ဘျီန့ၣ် အဝဲန့ၣ် ကိးကယဲၢ်မ့ၢ်ဝံ ပှၤလၢဟီတၢ်ဘၣ် ပှၤလၢထံကၠိတၢ် ပှၤလၢဒွးတၢ်ဘၣ်ကျါခဲလၢာ် ပှၤကူၣ်ဘၣ်ကူၣ်သ့ကျါန့ၣ် အတၢ်ဟဲဒွးန့ၢ်အီၤဒီး တၢ်ဟဲဒွးန့ၢ်အီၤ လၢအဖိခွါန့ၣ် မၤကမၣ်ဘၣ်တၤသူမး တဲဝဲဒၣ်. အဃိန့ၣ် ကဘၣ်တ့ထီၣ်တၤသူအဂီၤလီၤဝံၤဘျီ ကဘၣ်ဃ့ဝံသးစူၤက့ၤဝဲမးန့ၣ် အဝဲတဲထီၣ်က့ၤတၢ်ကဘၣ်မး. အဃိန့ၣ် ဝဲတဘျီညါန့ၣ်ဒုး ဟးကိးညါပှၤညီလၢတ့တၢ်ဖံး အဝဲတ့ထီၣ်တၤသူဂီၤမူးမူးနီၢ်နီၢ်တဒုန့ၣ် ဘျီန့ၣ်ဒီး ဖိခွါန့ၣ်ဒ်သိး ဃ့ကညးက့ၤဝဲမး ဃ့ကညးက့ၤတၤသူန့ၣ် အပၢ် ဒ်ပှၤဟီတၢ်ဖိကျါန့ၣ်တဲလီၤ အဖိခွါန့ၣ်လဲၤဃ့ကညးက့ၤတၤသူဝံၤလီၤဒီး ဒ်သိး အက့ၤတဲထီၣ်က့ၤတၢ်ဘၣ်လီၤမး. ဒ်န့ၣ် ပှၤပၢ်ဒုးသးခုတဆံးဘၣ်. အပျဲၢ်ကျါန့ၣ်သ့ၣ် သးခုဖးဒိၣ်ညါလၢ ကစီၤပၤဖိခွါန့ၣ်ဟဲက့ၤတုၤ မ့ၢ်တဟဲက့ၤတုၤဘၣ်ဒၣ် အဝဲသ့ၣ်သံကိးဂၤဒဲး ပှၤကစီၤပၤကမၤသံအီၤကိးဂၤဒဲးလီၤလီၤ. အဃိန့ၣ် ခီဖျိကစီၤပၤဖိခွါန့ၣ်ဟဲက့ၤတုၤအဃိန့ၣ် အဝဲသ့ၣ်ပှဲၤဒုးပှၤတမၤသံအီၤလၢၤယဲဘၣ်. ဒီးအဝဲသ့ၣ်တပှဲၤလီၤဒုး ပှၤက့ၤပျၢ်လီၤက့ၤအီၤလီၤဘျီနီၤ. ဘျီန့ၣ် ကစီၤပၤဖိခွါသ့ၣ်တဲထီၣ်တၢ်ဘၣ်လီၤ သူၣ်ခုသးခုလီၤမး. အဃိန့ၣ် တၢ်တဲပူအံၤန့ၣ် ကတၢၢ်ဖဲလီၤနီၤ. တၢ်ဘျုးကိးဂၤဒဲး.